ဒီပုၢ်ဒီဝဲၢ်ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနံၤညါအံၤမၤသးတအဲၣ်ချုးဘၣ်, ဟဲပၢၢ်ထီၣ်ကဒါက့ၤလၢမုၢ်နၤယီၤတစဲးဖိ, တနံၤညါအံၤခီန့ၣ် တၢ်ကစီၣ်န့ၣ်ဒီး လၢယဟံးန့ၢ်ဝဲဒၣ်န့ၣ် ယဟံးန့ၢ်လၢ Thairath Online အဝဲကွဲးလီၤတၢ်ကစီၣ်တခါအံၤ အခိၣ်တီလၢယိၤကျိာ်တဲဝဲဒၣ်လၢ เกมพลิก ทหารพม่าเกือบ 1,000 มุ่งสู่เมียวดี ยึดคืนเมืองสำคัญใกล้ชายแดนไทย တဲဝဲဒၣ်လၢတၢ်လၢ เกมพลิก န့ၣ် အခီပညီ game န့ၣ် တဲဝဲဒၣ်အမဲာ်သၣ်ဆီတလဲကွံာ်အသး, ခဲခါအံၤန့ၣ် ပယီၤသုးအဂၤလၢ 1000 အခိၣ်လိၤဝဲဒၣ်ဆူရၤမတံအဝ့ၢ်, ဒီးတဲဝဲဒၣ်တၢ်လီၢ်ဟီၣ်ကဝီၤလၢအအိၣ်ဘူးဝဲဒၣ်လၢထံဆၢကီၢ်ဆၢန့ၣ် ပယီၤသုးမၤန့ၢ်ကဒါက့ၤဝဲတဘျုးတီၤလံ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီတခါလၢယဆိကမိၣ်သး ပဝဲဒၣ် ကညီသွံၣ်သ့ၣ်တဖၣ်ဒီး ပကနၣ်ဒုးဘၣ်ပနၢ်တမုာ်ဒိၣ်ဒိၣ်ဘၣ်, ဒီးတၢ်ဝဲအံၤဒုးမ့ၢ်ဝဲဒၣ်တၢ်မ့ၢ်တၢ်တီလီၤ. ပနၢ်ဟူဘၣ်လၢတၢ်လီၢ်အါပူၤအါတီၤ ပပှၤသ့ၣ်တဖၣ်န့ၣ် ဘၣ်ဂုၤက့ၤခံ, ဘၣ်ပာ်တ့ၢ်ကွံာ်တၢ်လီၢ်တၢ်ကျဲ, ဘၣ်ဆၣ်နာ်က့ဒီးမၤတဘၣ်ဘၣ်, တၢ်လၢကဘၣ်မၤသးဒီးကဘၣ်မၤအသးန့ၣ်လီၤ. တၢ်ကစီၣ်န့ၣ် Thairath Online ကွဲးလီၤဝဲဒၣ်ဖဲတနံၤညါအံၤလီၤ, 30 4 2024, တၢ်ဆၢကတီၢ်မုၢ်ဟါလီၤ 6 နၣ်ရံၣ် 32 မံးနံးဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်အခိၣ်တီဖးလး တဲဝဲဒၣ်လၢ game န့ၣ် အမဲာ်သၣ်ဆီတလဲကွံာ်အသးလံ, တဲဝဲခဲခါအံၤန့ၣ် ပယီၤသုးအဂၤ 1000 ဃၣ်ဃၣ် အသုဝဲသ့ၣ်တဖၣ်အခိၣ်လိၤဝဲဒၣ်ဆူရၤမတံ, ဒီးတဲဝဲဒၣ်ဟဲမၤအါထီၣ်ဝဲအသုး ဖဲ 275 သုးကလၢၤတၢ်လီၢ်န့ၣ်လီၤ. ဖဲန့ၣ်န့ၣ် တဲဝဲဒၣ်အသုဝဲမၤန့ၢ်ကွံာ်ဝဲဒၣ်ကီၢ်ကရ့ၣ် ဝ့ၢ်လၢ အမ့ၢ်ဝဲဒၣ်ဝ့ၢ် အရ့ဒိၣ် လၢအအိၣ်ဆီလီၤဝဲဒၣ်သး လၢကညီအကီၢ်ပူၤ, ဒီးမၤန့ၢ်စ့ၢ်ကီးဝဲဒၣ်တၢ်လီၢ်အါတီၤ လၢအအိၣ်ဘူးဝဲဒၣ်ဒီးထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလး, တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ဖဲ တနံၤညါအံၤလီၤ 30 4 2024 န့ၣ်ဒီး Irrawaddy အတၢ်ကစီၣ် အဝဲဒၣ်ကဲဝဲပယီၤအတၢ်ကစီၣ်ဘၣ်ဆၣ်နာ်က့ဒီး post လီၤဝဲဒၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ် လၢအဲကလံးအကျိာ်, အဝဲပာ်ဖျါထီၣ်ဝဲဒၣ်တၢ်ဟူးတၢ်ဂဲၤ လၢအကဲထီၣ်ဝဲဒၣ်အသးလၢရၤမတံအဝ့ၢ်, ဒ်ပသ့ၣ်ညါအသိးမ့ၢ်ဝဲဒၣ်ဝ့ၢ်လၢအမ့ၢ်တၢ်မၤလဲၤမၤကၤအဝ့ၢ်, ဒီးအိၣ်ဘူးတၢ်လီၤဝဲဒၣ်အသးဒီးဝ့ၢ်မဲၢ်ဆီးန့ၣ်လီၤ. Irrawaddy ပာ်ဖျါထီၣ်ဝဲဒၣ်ဖဲမဟါတနံၤဒီးတနံၤညါအံၤ 29 ဒီး 30 သီန့ၣ် တဲဝဲဒၣ်တၢ်အိၣ်သးလၢရၤမတံလၢကညီကီၢ်တကပၤန့ၣ် ခဲခါအံၤတၢ်ဆီတလဲအသးကဲထီၣ်အါမံၤအါမံၤန့ၣ်လီၤ. ဒီးစံးကဒီးဝဲဒၣ်ဒ်အံၤ, တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်ဝဲဒၣ်အသးဘူးကတုၤအဂၤ 1000 ခီ ဟးထီၣ်ဝဲဒၣ်လၢကီၢ်ကရ့ၣ်အဝ့ၢ်ပူၤ လၢကညီကီၢ်တကပၤန့ၣ်, ဒီးအဂၤဘူးထီၣ်လၢ 1000 အံၤန့ၣ် အခိၣ်လိၤဝဲဒၣ်ဆူ ရၤမတံအဝ့ၢ် ဝံၤဘျီန့ၣ် ကဟဲနုာ်လီၤဝဲဒၣ်လၢ 275 သုးကလၢၤတဖျၢၣ်ဃီလၢ ဘၣ်တၢ်လဲၤမၤန့ၢ်ခိၣ်ခံကဒါက့ၤဝဲ ဖဲအပူၤကွံာ်န့ၣ်လီၤ. တဲဝဲဒၣ်အပူၤကွံာ်န့ၣ်ဒုး ပယီၤသုးသ့ၣ်တဖၣ်ဟဲထီၣ်လၢကျဲန့ၣ်ဒီး ဘၣ်တၢ်မၤတံာ်တာ်အသုဝဲသ့ၣ်တဖၣ် လၢကညီသုးပာ်ဖှိၣ်သ့ၣ်တဖၣ်လၢကျဲဒီတဘိညါလီၤ. ဒ်သိးဒီးအဟဲသု ဟဲဆူရၤမတံသုတတုၤအဂီၢ်တဂ့ၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ဖဲအပူၤကွံာ် စှၤသီန့ၣ်ဒီး တၢ်ကစီၣ်န့ၣ်ဒုးဟးထီၣ်တဘျုးတီၤညါ လၢယိၤအတၢ်ကစီၣ်တဲဝဲဒၣ်လၢပယီၤသုးန့ၣ် မၤန့ၢ်ကွံာ်ဝဲဒၣ်ကီၢ်ကရ့ၣ်အဝ့ၢ် ဒီးမ့ၢ်ဝဲဒၣ်ဝ့ၢ်တဖျၢၣ်လၢအရ့ဒိၣ်စ့ၢ်ကီး လၢပယီၤသုးသ့ၣ်တဖၣ်န့ၣ်အဂီၢ်တဲဝဲဒၣ်ဒ်န့ၣ်, ဒီးပယီၤသုးသ့ၣ်တဖၣ်န့ၣ် မၤန့ၢ်ကွံာ်စ့ၢ်ကီးဝဲဒၣ် တၢ်လီၢ် သုးကလၢၤအဒိၣ်ဆံးပြံသွါသ့ၣ်တဖၣ်န့ၣ် လၢသဝီတဘျုးဖျၢၣ်အပူၤညါ လၢအအိၣ်ဆီလီၤဝဲဒၣ်အသးလၢကညီကီၢ်မ့ၢ်ဂ့ၤ, လၢတလၢၤကီၢ်မ့ၢ်ဂ့ၤ, လၢအဘူးလိာ်သးဒီး ကီၢ်ကၠီၣ်တဲၣ်ထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. တဲဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး အပူၤကွံာ်န့ၣ် ကဲဝဲဒၣ်ကညီသုးပာ်ဖှိၣ်သ့ၣ်တဖၣ်အတၢ်, ဘၣ်ဆၣ်နာ်က့ဒီးန့ၣ်ဒီး ခဲခါအံၤ တဲဝဲဒၣ်ပယီၤက့ၤမၤန့ၢ်က့ၤဝဲဒၣ် လၢတၢ်လီၢ်တဘျုးတီၤညါလံ တဲဝဲဒ်န့ၣ်. ဝံၤဘျီန့ၣ် အဝဲကွဲးကဒီးဝဲဒၣ် 275 အသုးကလၢၤအံၤန့ၣ် မ့ၢ်ဝဲဒၣ်ပယီၤသုးကလၢၤဖးဒိၣ်တဖျၢၣ်, ဒီးမ့ၢ်ဝဲဒၣ်သုးကလၢၤအကတၢၢ်တဖျၢၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ်န့ၣ် မၤန့ၢ်ကွံာ်ဝဲဖဲအပူၤကွံာ် တဲဝဲဒၣ်ဒ်န့ၣ်. ဒီးဖဲန့ၣ်အခါန့ၣ်ဒီး KNLA ဒီးအဝဲ PDF အသုးသ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်သးမၤန့ၢ်ကွံာ်ဝဲဒၣ် 25 န့ၣ် ဖဲလါအ့ဖြ့ၣ်အသီ 10 ဖဲအပူၤကွံာ်, ဒီးဖဲန့ၣ်အခါန့ၣ် ဒ်သိးဒီးတၢ်ကစီၣ်ကွဲးဖျါဝဲဒၣ်အသိးလီၤ. ပယီၤသုးအဂၤ 200 န့ၣ်ဒီး စံၣ်ဝဲဒၣ် ဟဲအိၣ်ခူသူၣ်ဝဲဒၣ်လၢတိၤ တၢ်ရ့လိာ်မုာ်လိာ်ခံဘိတဘိအဖီလာ် ဒ်သိးဒီးပသ့ၣ်ညါအသိးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်တုၤမ့ၢ်လၢအဝဲ ပယီၤသုးသ့ၣ်တဖၣ်လဲၤစံၣ်အိၣ်ဖဲန့ၣ်န့ၣ်ဒီး ကညီသုးပာ်ဖှိၣ်သ့ၣ်တဖၣ်န့ၣ် ဟ့ၣ်အသုဝဲသ့ၣ်တဖၣ်တၢ်ခွဲးတၢ်ယာ် တဘျုးဘျီလၢကဘၣ်ပာ်လီၤအတၢ်စုကဝဲၤ, ဘၣ်ဆၣ်နာ်က့ဒီးန့ၣ် တုၤမ့ၢ်လၢအသုဝဲသ့ၣ်တဖၣ်ပာ်လီၤအတၢ်စုကဝဲၤတကဲဘၣ် အဃိသတးဒီးန့ၣ်ဒီး ဖဲန့ၣ်အဆၢကတီၢ်ခါန့ၣ် တၢ်ဒုးန့ၣ်ကဲထီၣ်ကဒီးဝဲဒၣ်ဖဲတိၤဖီလာ် ဒ်သိးဒီးပသ့ၣ်ညါအသိးန့ၣ်လီၤ. ပယီၤသုးဒီးဟဲတၢၤလီၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် အါအါဂီၢ်ဂီၢ် ဖဲလါအ့ဖြ့ၣ် ကဘၣ်ဝဲဒၣ် ဖဲတၢ်လီၢ်အဆၢကတီၢ်ခါ တၢ်ဒုးန့ၣ်ဆူၣ်ဒိၣ်မး ဒီးအဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲလါအ့ဖြ့ၣ် အသီ 20 န့ၣ် တဲဝဲဒၣ်လၢ အိၣ်ဝဲဒၣ်တဖု လၢအသုဝဲသ့ၣ်တဖၣ်န့ၣ် ဂုာ်ကျဲးစၢး ကမၤစၢၤဝဲဒၣ် အဝံသးစူၤတဲဝဲဒၣ်ဒ်အံၤ ပယီၤသုးသ့ၣ်တဖၣ်လဲၤအိၣ်ဖဲန့ၣ်ဝံၤဘျီန့ၣ်ဒီး တဲဝဲဒၣ်တုၤမ့ၢ်လၢတၢ်ဒုးတၢ်ယၤကဲထီၣ်ဘျီန့ၣ် ပယီၤသုးသနာ်က့ဟဲတၢၤလီၤဝဲဒၣ် မ့ၣ်ပိၢ်အါအါဂီၢ်ဂီၢ်လၢလီၢ်ကဝီၤဖဲန့ၣ်အဃိသတးဒီး ပှၤသဝီဖိ ဒ်သိးဒီးပသ့ၣ်ညါလၢအပူၤကွံာ်အသိးန့ၣ် အဂၤ 3000 ဃၣ်ဃၣ် အသုဝဲဘၣ်ဟဲစံၣ်ဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. ဖဲန့ၣ်န့ၣ် တၢ်ကစီၣ်ကွဲးကဒီးဝဲဒၣ်လၢအကတၢၢ် တဲဝဲဒၣ်ဒ်အံၤ, စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး အသီတအါဘၣ် အဝဲလဲၤကွဲးဖျါထီၣ်ဝဲဒၣ်လၢ KNA လၢအမ့ၢ်ဝဲဒၣ် သုးခိၣ်စီၤဆံၣ်သူး အတၢ်အံးထွဲကွၢ်ထွဲအတၢ်ပၢဖီလာ်န့ၣ် တဲဝဲဒၣ် KNA သ့ၣ်တဖၣ်န့ၣ်ဒီး အဝဲ ဘျံးကဒါက့ၤအသး က့ၤမၤသကိးတၢ်ဒီးပယီၤ, ဒီးဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်လၢအသုဝဲသ့ၣ်တဖၣ် ဆှၢဝဲဒၣ်ပယီၤသုးအဂၤ 200 လၢအအိၣ်လၢတိၤဖီလာ်န့ၣ် က့ၤထီၣ်ကဒါက့ၤဝဲ လၢဖးစီ 25 အသုးကလၢၤ, ဒီးဖဲန့ၣ်န့ၣ် ထုးထီၣ်ဝဲဒၣ်ပယီၤအနီတယၢ် လၢတၢ်ဖီခိၣ် ဒ်သိးဒီး ယတဲပၠးဂုာ်တံၤသကိးသ့ၣ်တဖၣ်ဖဲအပူၤကွံာ်, အတၢ်ထုးထီၣ်ဝဲဒၣ်တၢ်နီတယၢ်အံၤန့ၣ် ပာ်ဖျါထီၣ်ဝဲဒၣ်တၢ်ပနီၣ်လၢပယီၤသုးမၤန့ၢ်ကဒါက့ၤဝဲ 25 လၢာ်လၢာ်ဆ့ဆ့လံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢ Thairath Online ကွဲးဃာ်ဝဲဒၣ် လၢတနံၤညါအံၤ, ဒီးမုၢ်ကီးယတဲဘၣ်ဃးဒီး KNA အသုဝဲသ့ၣ်တဖၣ်မၤစၢၤပယီၤသုးန့ၣ် ခဲကီးသုကတဲဘၣ်ဖုးလၢယခံအူကးကီး ယကဖးပၠးသုလၢယိၤကျိာ်တစဲးဖိ, တဲဝဲဒၣ် จากนั้นไม่กี่วันต่อมา กองกำลังแห่งชาติกะเหรี่ยง KNA ภายใต้การนำของพันเอกซอชิตู ได้กลับลำหันไปอยู่ฝั่งรัฐบาลทหารพม่า ด้วยการช่วยพาทหารพม่า 200 นาย ที่หลบอยู่บริเวณสะพานไทยมิตรภาพแห่งที่ 2 กลับไปยังค่ายผาซอง และมีการเชิญธงชาติพม่าขึ้นสู่ยอดเสาอีกครั้ง เพื่อแสดงสัญลักษณ์ว่าทหารพม่าได้กลับมายึดคืนเมียวดีได้แล้ว တဲဝဲဒၣ်တၢ်ယူာ်ထီၣ်ဝဲနီတယၢ် လၢ 25 အသုးကလၢၤန့ၣ် ကဲဝဲဒၣ်တၢ်ပနီၣ်တခါ လၢပယီၤက့ၤမၤန့ၢ်ကဒါက့ၤဝဲ ရၤမတံအဝ့ၢ်လံန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်သးသ့ၣ်တဖၣ်နီၤ, အဝဲဒၣ်ပှၤတနီၤနီၤန့ၣ် စံးဝဲဒၣ်ဒ်အံၤနီၤ, ယိၤအပှၤမၤတၢ်ကစီၣ် အိၣ်တဂၤ အဝဲတဲဝဲဒၣ်ကညီဒုးလိာ်သးဒီးပယီၤဖဲရၤမတံအဝ့ၢ်အံၤန့ၣ် ကနၣ်မ့ၢ်ထံ ကညီဒီးပယီၤဒုးလိာ်သးဖဲရၤမတံအဝ့ၢ်အံၤန့ၣ် ပှၤကညီဒီးပယီၤန့ၣ် စိခံကပၤလၢာ်လီၤ. စိတၢ်ဒုးခံကပၤလၢာ်လီၤ. ပှၤလၢအမၤနၢၤတၢ်ဒုးန့ၣ် မ့ၢ်ဝဲဒၣ်သုးခိၣ်ဆံၣ်သူးဒီးအပှၤသ့ၣ်တဖၣ်န့ၣ်လီၤ. အဝဲန့ၣ်တဲဝဲဒၣ်ဒ်န့ၣ် အခီပညီပယီၤဒီးကညီခးလိာ်သးဘၣ်ဒိဘၣ်ထံး တၢ်သံတၢ်ပှၢ်ကဲထီၣ် ဘၣ်ဆၣ်နာ်က့ဒီး ခံဖုန့ၣ်တနၢၤတၢ်နီတဖုဘၣ်. ပှၤလၢအနၢၤတၢ်န့ၣ် မ့ၢ်ဝဲဒၣ်လၢသုးခိၣ်ဆံၣ်သူးတကပၤန့ၣ်လီၤ. အဝဲတဲဝဲဒၣ်ဒ်န့ၣ် ဒီးယဆိကမိၣ်သးအတၢ်တဲတခါန့ၣ် ဒ်ယကနၣ်အဘၣ်ဘၣ်ယၤက့ ကတၢၢ်ကတၢၢ်န့ၣ်ဒီး ပှၤလၢအမၤနၢၤတၢ်န့ၣ် မ့ၢ်ဝဲဒၣ် KNA လၢပသ့ၣ်ညါဝဲဒၣ်ဒ်အမ့ၢ်သုးခိၣ်ဆံၣ်သူး ဒီးအပှၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢတနၤညါအံၤအဃိသတးဒီးန့ၣ် ဒ်ယဆိကမိၣ်သးလၢ တၢ်အိၣ်သးလၢထံဆၢကီၢ်ဆၢသ့ၣ်တဖၣ် ပယီၤသုးသ့ၣ်တဖၣ်မ့ၢ်ဟဲတီၣ်ထီၣ်အါထီၣ်ဒ်အံၤရုၢ်ရုၢ်န့ၣ်ဒုး ယဆိကမိၣ်သးလၢ ဘၣ်တဘၣ် တၢ်ဒုးကကဲထီၣ်ကဒီးဘၣ်ဖုးအသး တဘျီသ့ အခီပညီပကညီတၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ် မ့ၢ်ဟူးဂဲၤကဒါက့ၤဝဲ တၢ်ဒုးဒုးကဲထီၣ်ဒၣ်ဃီ မ့ၢ်တဟူးဂဲၤဝဲဒၣ်ဘၣ်ဒုး လီၤတံၢ်လီၤ ပယီၤဟဲယီၢ်လီၤကဒါ ရၤမတံလၢာ်လၢာ်ဆ့ဆ့န့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးတခါ ဒီးမ့ၢ်စ့ၢ်ကီးတၢ်လၢအလီၤသးအုး လၢပဝဲဒၣ်ပှၤကညီသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် ပသူၣ်ခုသးခုဒိၣ်မး ဘၣ်ဃးဒီး ပနၢ်ဟူဘၣ်လၢပသိၣ်ဒူသ့ၣ်တဖၣ် အသူဝဲမၤန့ၢ်က့ၤဝဲဒၣ် ရၤမတံအဝ့ၢ်အံၤန့ၣ် ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢတၢ်တပာ်သးပာ်သူၣ်ပာ်သးဘၣ်အဆၢကတီၢ်န့ၣ်ဒီး ပပှၤကညီအံၤလီၤ. အဝဲဒၣ် မၤစၢၤကဒါပယီၤဘျီဒီး တၢ်ခဲလၢာ်ခဲဆ့န့ၣ် ဘျံးခိၣ်ခံဘျံးကဒါဘျံးအီထီက့ၤဝဲဒၣ်အသးန့ၣ်လီၤ. ဒ်သိးဒီးပသ့ၣ်ညါအသိး ဒ်သိးဒီးဆၢကတီၢ်နၣ်ရံၣ်ခဲခါအံၤတၢ်အိၣ်သးန့ၣ်လီၤ. တလိၣ်တဲလၢအဂ့ၢ်ကျိၤထီထီလၢၤဘၣ်. တဲတမီၣ်န့ၣ်ဒီး ယဆိကမိၣ်သးလၢ ပှၤလၢအလူၤပိာ်ထွဲတၢ်ကစီၣ်သ့ၣ်တဖၣ်ဒီး ကသ့ၣ်ညါဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.